မဆါအံၤ အောက်တိုဘာလါထီၣ်အသီ 10 တၢ်ကစီၣ်, တၢ်ကစီၣ်အဆိကတၢၢ် ကညီကီၢ်စဲၣ် ဖၣ်အၣ်ကီၢ်ဆၣ် အောက်တိုဘာလါထီၣ်အသီ 10 မဆါအံၤ ဂီၤခီ 7 နၣ်ရံၣ်ဆၢကတီၢ် သးမညါအသဝီ မဲၢ်လးကးတခီပၤ ဝ့စ့ၣ်အသဝီ သီခါဖၠၣ်တၢ်လီၢ်ကဝီၤအမဲာ်ညါ ဘၣ်တၢ်ဟးထၢ ဟံၣ်ဖိဃီဖိအစရီ အဖုကရၢန့ၣ် သုးမီၤစိရိၤအပှၤသုးဖိဟံးန့ၢ်ဝဲတၢ်ဘံၣ်ဘၢ ဟးဝဲလၢသိလ့ၣ်တစိၤန့ၣ် KNLA PDF အပှၤသုးဖိအတၢ်ခးလၢ RPG အဃိ သုးမီၤစိရိၤပှၤသုးဖိသံကွံာ်သၢဂၤ ဘၣ်ဒိဘၣ်ထံးသၢဂၤအိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢယိၤကီၢ်စဲၣ် မဲၢ်လးကးတခီပၤ အောက်တိုဘာလါထီၣ်အသီ 10 မဆါအံၤ ဂီၤခီ 2 နၣ်ရံၣ် မံးနံး 30 ဆၢကတီၢ် သနီၣ်ကီၢ်ဆၣ် ပၣ်လီအသဝီအဖုကရၢ မၣ်ဆဲးအသဝီကိးညါပူၤ သုးမီၤစိရိၤအသုးကဘီယူၤ ဟဲတ့ၢ်လီၤမ့ၣ်ပိၢ်အဃိ လီၢ်ကဝီၤဝးတၢ်ဖိဘၣ်ဒိဘၣ်ထံးအိၣ်ယဲၢ်ဂၤန့ၣ်လီၤ. သနီၣ်ကီၢ်ဆၣ်လီၢ်ကဝီၤကိးညါပူၤ ဘၣ်ဃးလၢ internet အကျိၤဒီး phone အကျိၤသ့ၣ်တဖၣ်န့ၣ် ဘၣ်တၢ်ပတုာ်အီၤအိၣ်န့ၣ်လီၤ. ဖဲယိၤကီၢ်စဲၣ် မဲၢ်လးကးတခီပၤ တၢ်အကလုာ်တၢ်ပူၤဖျဲးအသုးမုၢ် သုးက့ခံလီၢ်ကဝီၤ ဒီးသံၣ်ဘီအဝ့ၢ်ဖီခိၣ်ကဝီၤသ့ၣ်တဖၣ်အကိးညါပူၤ ဒီးသဝီသ့ၣ်တဖၣ်အကိးညါပူၤ အောက်တိုဘာလါထီၣ် 9 သီ ဟါခီ 3 နၣ်ရံၣ်ဆၢကတီၢ် သုးမီၤစိရိၤအဝဲထၢၣ်ကဘီယူၤ ဟဲတ့ၢ်လီၤမ့ၣ်ပိၢ်အပြၢၣ် 10 လီၤတဲာ်လၢ ရွှေကျောင်း ကဝီၤ ကဝီၤသးပှၢ်အရူ ဒီးကပိာ်ကပၤဟံၣ်သ့ၣ်တဖၣ်ဒီး ပၣ်တ့ၣ်တီၣ်ကဝီၤ အူအဲၣ်တူအဟံၣ် ဘၣ်ဒိဟးဂီၤကွံာ်အိၣ်ပသ့ၣ်ညါဘၣ်န့ၣ်လီၤ. အောက်တိုဘာလါထီၣ် 8 သီ မုၢ်နၤခီအနၣ်ရံၣ် 10 ဘျဲၣ်အဆၢကတီၢ် သံၣ်ဘီအဝ့ၢ် ဆၣ်ကဆီတခီပၤဒီး ပၣ်တ့ၣ်တီၣ်ကဝီၤ အူကၠ့ကဝီၤ နၢ်ငိအသဝီကိးညါပူၤ သုးမီၤစိရိၤသုးကဘီယူၤ ဟဲတ့ၢ်လီၤမ့ၣ်ပိၢ်အပြၢၣ် 50 ဒီးလီၤတဲာ်လၢနၢ်ငိအသဝီ သီခါဖၠၣ်တၢ်လီၢ်ကဝီၤကိးညါပူၤ ပိၢ်ဖးထၢၣ်အဃိ ဖီသံးလါတပၤယူၤကွံာ်ဒီး အူမ့ၢ်လွံၢ်ဒီမါခံဂၤ ဘၣ်ဒိဘၣ်ထံးအိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢကချ့ၣ်ကီၢ်စဲၣ် ဖၣ်ကၣ်ကီၢ်ဆၣ် ကသဲကစၢၢ်တၢ်ဒုးအဆၢကတီၢ် ထီၣ်ထီၣ်ဃ့ၢ်သုးမီၤစိရိၤအသုး ခမရ 119 သုးရ့ၣ် ခိၣ် သုးခိၣ်ဒိၣ် ခိၣ်ခံ သပၣ်ထိန့ၣ် အဝဲသ့ၣ်ဟဲဃ့ၢ်အိၣ်ဝဲလၢ Lucky Man Hotel လီၢ်ကဝီၤ အဝဲတီခိၣ်ရိၣ်မဲဝဲအသုးကျိၤဒီး အောက်တိုဘာလါထီၣ် 8 သီအနံၤ Lucky Man Hotel လီၢ်ကဝီၤကိးညါပူၤ KIA PDF ပာ်ဖှိၣ်အပှၤသုးဖိဝးနုာ်ဒုးဝဲအဆၢကတီၢ်န့ၣ် သုးမီၤစိရိၤအသုး ခမရ 119 သုးရ့ၣ် သုးရ့ၣ်ခိၣ် သုးခိၣ်ဒိၣ်ခိၣ်ခံ သပၣ်ထိ ထီၣ်ထီၣ်ဃ့ၢ်ပူၤဖျဲးကွံာ်ဒီး KIA PDF ပှၤသုးဖိသ့ၣ်တဖၣ် လူၤဒုးဝဲ ဒီးအောက်တိုဘာလါထီၣ် 9 သီ မုၢ်နၤခီအဆၢကတီၢ် အူရ့ၣ်ထံကျိအကပၤ ဘၣ်တၢ်ထံၣ်န့ၢ်အီၤအစိာ်အိၣ်ပသ့ၣ်ညါဘၣ်န့ၣ်လီၤ. သုးမီၤစိရိၤအသုးခိၣ် သုးခိၣ်ဒိၣ်ခိၣ်ခံ သပၣ်ထိန့ၣ် အဝဲန့ၣ်မ့ၢ်ဝဲဒၣ် သုးမီၤစိရိၤ ဟ့ၣ်န့ၢ်ဝဲတၢ်ခွဲးတၢ်ယာ်လၢအဝဲဘၣ်တဲတၢ်ကစီၣ် သုးခိၣ်ဒိၣ် စီၤမ့ထိအဖိဒိၣ်တခွါတဂၤပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢဝ့ၢ်တကူၣ်ကီၢ်ဒိၣ် မီၢ်ဘံၣ်အဝ့ၢ် မီၢ်ဘံၣ်သုးမီၤစိရိၤအသုးကဘီယူၤတၢ်လီၢ်ကဝီၤကိးညါပူၤ အောက်တိုဘာလါထီၣ် 9 သီ မုၢ်နၤခီ 7 နၣ်ရံၣ်ဆၢကတီၢ် ဘၣ်တၢ်လဲၤခးလဲၤဆှၢဒီး drone ခံပျဲၢ်ဒီး သုးမီၤစိရိၤအပှၤသုးဖိတခီပၤ အသုးအိၣ်လီၢ်လၤအိၣ်ခံဂၤဒီး အပှၤသုးဖိလွံၢ်ဂၤသံကွံာ်အိၣ်ပသ့ၣ်ညါဘၣ်န့ၣ်လီၤ. သုးမီၤစိရိၤအသုးကဘီယူၤ KHW အပာ်တၢ်လီၢ်ကဝီၤဒီး သုးကရၢၢ်သ့ၣ်တဖၣ်ဘၣ်ဒိဟးဂီၤကွံာ်အိၣ်န့ၣ်လီၤ. တၢ်ဒုးတဘျီအံၤ ရွှေဘိုကီၢ်ရ့ၣ် သုးရ့ၣ် 15 အပှၤသုးဖိ Civilian Ministry SRDF အရ့ဒိၣ်အဖုကရၢအပှၤသုးဖိ Special Operation Department အပှၤသုးဖိသ့ၣ်တဖၣ်ဟ့ၣ်ဝဲတၢ်ခွဲးတၢ်ယာ်ဒီး PDF ပှၤသုးဖိသ့ၣ်တဖၣ်ဒုးဝဲဒီး PDF ပှၤသုးဖိတခီပၤတၢ်ဘၣ်ဒိဘၣ်ထံးတအိၣ် ဂုၤကွံာ်အသးန့ၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢမကွ့ကီၢ်ဒိၣ် ပခိၣ်ကူၣ်မြို့မ ပလဲတၢ်လီၢ်ကဝီၤ ပလဲအဘိမ့ၢ်န့ၣ် အောက်တိုဘာလါထီၣ် 9 သီ ဂီၤခီ 11 နၣ်ရံၣ်ဆၢကတီၢ် ဟဲစိာ်ဝဲဒၣ် အူစံ အကျိချံဒၢခံခါ 9 မမ အကျိချံအပျဲၢ် 100 ဟဲဝဲနုာ်တၢ်ကပီၤလၢ Earthquake People Defense Force အပှၤသုးဖိအိၣ်ပသ့ၣ်ညါဘၣ်န့ၣ်လီၤ. ဖဲမကွ့ကီၢ်ဒိၣ် ပခိၣ်ကူၣ်ကီၢ်ဆၣ် အောက်တိုဘာလါထီၣ် 9 သီ မုၢ်ထူၣ် 12 နၣ်ရံၣ်ဆၢကတီၢ် ပခိၣ်ကူၣ်ကီၢ်ဆၣ်အမုၢ်လီၤနုာ် ဖုန်းကန် သုးမီၤစိရိၤတၢ်မဲာ်ချံအသဝီကိးညါပူၤ ကီၢ်ဆၣ် ဘကဖ အပှၤသုးဖိဒီး PKU သုးရ့ၣ်အပှၤသုးဖိသ့ၣ်တဖၣ် ပာ်ဖှိၣ်လီၤအသး လၢခီၣ်ဟူသူၣ်တၢ်လဲၤအဘူးအဆၢကတီၢ်န့ၣ် သုးမီၤစိရိၤပှၤသုးဖိတဂၤထွဲထီၣ်ဒီး အဝဲသ့ၣ်ဖီၣ်န့ၢ်ဝဲအိၣ်ပသ့ၣ်ညါဘၣ်န့ၣ်လီၤ. ဖီၣ်န့ၢ်ဝဲသုးမီၤစိရိၤပှၤသုးဖိအိၣ်န့ၣ် မၤန့ၢ်ဝဲ G3 အကျိတခိၣ် ကျိချံ 203 ဖျၢၣ်, ကၣ်ဝၣ်အကျိချံ 208 ဖျၢၣ်, ကၣ်ဝၣ်အကျိချံဒၢလွံၢ်ခါ, AK အကျိချံ 16 ဖျၢၣ်, 4.8 အကျိချံ 14 ဖျၢၣ်, 5.56 အကျိချံ 193 ဖျၢၣ် ဝဲကွံာ်အစုမ့ၣ်ပိၢ်ခံဖျၢၣ်အိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢစကဲၣ်ကီၢ်ဒိၣ် ဘူတလ့ၣ်ကီၢ်ဆၣ် အောက်တိုဘာလါထီၣ် 9 သီ ဂီၤခီအဆၢကတီၢ် သုးမီၤစိရိၤပှၤသုးဖိအသုးကျိၤဟဲထီၣ်ဒီး ဝဲနုာ်ဝဲလၢကၠၣ်အိအသဝီကိးညါပူၤ ဒီးမုၢ်ဃ့ၢ်လီၤ 1 နၣ်ရံၣ် မံးနံး 50 ဆၢကတီၢ် ဒူဖိသဝီဖိအဟံၣ်သ့ၣ်တဖၣ် ဒွဲၣ်အူကွံာ်ဝဲလၢမ့ၣ်အူအဃိ ဟံၣ်ယဲၢ်ဖျၢၣ်မ့ၣ်အူအီၣ်ဟးဂီၤကွံာ်အိၣ်ပသ့ၣ်ညါဘၣ်န့ၣ်လီၤ. သုးမီၤစိရိၤပှၤသုးဖိအသုးကျိၤန့ၣ် ဖီၣ်ဝဲလီၢ်ကဝီၤဒူဖိသဝီဖိအဂၤ 20 ဒီး အသုးကျိၤဟဲထီၣ်ကျဲဒီတဘိ လီၢ်ကဝီၤဝးအီၣ်တၢ်ဖိသ့ၣ်တဖၣ်ဖီၣ်ဝဲအိၣ်ပသ့ၣ်ညါဘၣ်န့ၣ်လီၤ. ခဲအံၤအဝဲသ့ၣ်အိၣ်ဝဲလၢသံပ့ၣ်အဲၣ်အသဝီကိးညါပူၤဒီး ဒူဖိသဝီဖိသ့ၣ်တဖၣ်ဖီၣ်တဃာ်ဝဲအိၣ်ပသ့ၣ်ညါဘၣ်န့ၣ်လီၤ. ကီၢ်ပယီၤဒီတဘ့ၣ် အောက်တိုဘၢလါထီၣ် 9 သီအနံၤ သုးမီၤစိရိၤပှၤသုးဖိဖီၣ်လီၤအစုသံအိၣ် 11 ဂၤ, ဝၤနုာ်တၢ်ကပီၤတဂၤဒီး ပာ်လီၤတၢ်စုတၢ်ကဝဲၤအဂၤ 300 အိၣ်န့ၣ်လီၤ. တၢ်ကစီၣ်မ့ၢ်ထဲလီၤတၢ်ဘျုး.